အဝဲ အဲၣ်ဒိးစံးဘျုးက့ၤဒီပုၢ်ဝဲၢ်မိၢ်ပၢ်သရၣ်သမါခဲလၢာ်နီၤ, ပှၤလၢဆီၣ်ထွဲမၤစၢၤဝဲဒၣ်ပတၢ်ဖိတၢ်လံၤယဲမး, အဝဲ ပှၤပှ့ၤန့ၢ်ဝဲဒီးကျိတခိၣ် ဒီးအဝဲ နဲၣ်သ့စ့ဖျၢၣ် ဃုာ်ဒီး BP ဒီးကျိချံ, အဃိန့ၣ် ပကစံးဘျုးအီၤညါနီၤ. အဝဲပှၤလၢမၤစၢၤဆီၣ်ထွဲဒီးယဲန့ၣ် နီၣ်ဂံၢ်တၢန့ၣ် မ့ၢ်ဝဲစီၤဂ့ၤဆၢနီၤ, စီၤဂ့ၤဆၢမၤစၢၤဝဲဘၣ်ဃးဒီး GPS တဖျၢၣ်, ဒီး ကျိပှ့ၤ ဖီၣ်ဖီၣ် GPS တဖျၢၣ်န့ၣ်, တၢ်လၢဘုလၢကဲခဲလၢာ် အဝဲဒၣ်န့ၣ် မၤစၢၤဝဲဒၣ် က့ dollar 100,000 ဖီ, ဒီးဖးဒိၣ် သရ့ၣ်တၢတၢမှံ အမၤစၢၤဝဲဒၣ်ခံဖီ, စီၤကၠီၤထိခံဖီ, စီၤအဲၣ်ကုၢ်န့ၣ်တဖီ, စီၤအဲၣ်ထူန့ၣ်ယဲၢ်ဖီ, စီၤဖဲထံန့ၣ်တဖီ, စီၤသူ မၤစၢၤဒၣ်တဖီ, စီၤယ့ယ့န့ၣ်တဖီ, စီၤရဲၣ်တဖီ, နီၢ်မၢညိၣ်သါဒီး အဖိခွါန့ၣ်မၤစၢၤခံဖီ, လံာ်ကီၢ်ကျးန့ၣ် ဆီၣ်ထွဲမၤစၢၤယၤ ဆဲးကတိၤဒၣ်သၢဖျၢၣ်န့ၣ် ယဲၢ်ဖီ, နီၢ်မုၢ်က့ၣ်တဖီ, စီၤအဲၣ်ပၢ်တဖီ, စီၤဖိသးထီန့ၣ်တဖီ, ဖံကလးကီးဝဲန့ၣ် 50, စီၤအ့ဘံန့ၣ်တဖီနီၤ, တၢ်လၢတက့ၤအီၤဝဲဒၣ် ကီးကရ့ၣ်ပၢ်န့ၣ် မၤစၢၤဝဲဒၣ်ခံဖီ, ကီးကရ့ၣ်မိၢ်န့ၣ်ခံဖီ, ဖးစးလဲ ဖးစးလဲန့ၣ် အဝဲကီးကရ့ၣ်မိၢ်အဒိၣ်န့ၣ် မၤစၢၤဝဲဒၣ်တဖီ, ခနၣ်ဆံၣ်နီၤ နီၢ်ခနၣ်ဆံၣ်န့ၣ် မၤစၢၤတဖီ, အအိၣ်အဒိၣ်အိၣ်လၢကွံာ်လံမး ခနၣ်ဆံၣ်, အဝဲဒၣ်နီၢ်ဒါမုၣ်တဖီ, က့ခဲန့ၣ် အထီၣ်ဘး 47,750, ဒီးပပှ့ၤဝဲဒၣ် scope ဒီးကျိထူထူတခိၣ်ဒီးအထံမး, ဒီးအထံန့ၣ် အထီၣ်ဝဲဒၣ် 3,850 မး, 30,850 dollar နီၤ, က့န့ၣ်လီၤန့ၣ် dollar န့ၣ် 47,750, ပပှ့ၤဒၣ်လဲၤ 30,850, အဃိန့ၣ် အိၣ်တ့ၢ် 12,000, 12,000 န့ၣ် ပသူလၢသုးပသဝီတၢ်အီၣ်